You and me, we start over. How'd you like that? Yeah, all right. Yeah, I can do that. Play some games. You guys got Fortnite? Get the fuck out of my house. Hello ဒီပုၢ်ဝဲၢ်လၢအခီၣ်ဒိကနၣ်ဝဲဒၣ်တၢ်မၤသးနီၢ်ကီၢ်သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု story တခါလၢအမံၤဒိၣ်ဝဲဒၣ်ဒိၣ်မးလၢအပူၤကွံာ် 5 နံၣ် လၢ 2021 အပူၤတဝဲ, လၢမ့ၢ်ဝဲဒၣ် TikTok star နီၤ, TikTok ပှၤမံၤဟူသၣ်ဖျါဖးဒိၣ်တဂၤလၢ အခးသံဝဲဒၣ်အမါဒီးအတဲာ်တီတဝဲ, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်သးဒ်လဲၣ်ဒီး ပှၤတဂၤအံၤမ့ၢ်ဝဲဒၣ်မတၤလဲၣ်, သုမ့ၢ်တနၢ်ဟူဘူးဒံးဘၣ်အဂ့ၢ်ဒီး ခဲအံၤန့ၣ် သုကနၢ်ဟူဘူးဘၣ်ဝဲဒၣ်န့ၣ်လီၤ. ကဲဒီပုၢ်ဝဲၢ် အဆိကတၢၢ် ယအဲၣ်ဒိးဃ့ဝံသးစူၤဝဲဒၣ်သုလၢ ယပာ်ထီၣ်ဝဲဒၣ် video သ့ၣ် တၢ်ကစီၣ်သ့ၣ် တဘၣ်ဆၢဘၣ်ကတီၢ်ဘၣ် ခီဖျိလၢတၢ်မၤအါ, ဒီးကတဲာ်ကတီၤသးလၢတၢ်လဲၤထီၣ်က့ၤလီၤအဂီၢ်မ့ၢ်ဂ့ၤနီၤ, ဒီးဘၣ်သ့ၣ်သ့ၣ် ဖဲလၢယဟးထီၣ်က့ၤလီၤသၢနွံအတီၢ်ပူၤန့ၣ် သုတနၢ်ဟူဘၣ်ဝဲဒၣ် story ဘၣ်, ဘၣ်ဆၣ်ဒီးယကပာ်ထီၣ်န့ၢ်သု video သ့ၣ်တဖၣ်လၢတၢ်လီၢ်တၢ်ကျဲလၢယလဲၤဟးသ့ၣ်တဖၣ်အဃိန့ၣ် အိၣ်ခိးကွၢ်ဝဲဒၣ်တက့ၢ်နီၤ. ကဲဒီပုၢ်ဝဲၢ်နီၤ, TikTok ပှၤမံၤဟူသၣ်ဖျါတဂၤအံၤန့ၣ် အမံၤမ့ၢ်ဝဲဒၣ် Ali Abulaban တဝဲန့ၣ်လီၤ. Ali Abulaban ဝဲအံၤန့ၣ် အဝဲမ့ၢ်ဝဲဒၣ် အမဲရကၤကလံၤသုးတဂၤ, အမၤဝဲဒၣ်တၢ်လၢအမဲရကၤ Air Force ဒၣ်ဝဲ, ဒီးအဝဲအမူဒါလီၤဘၣ်ဝဲဒၣ်လၢ Japan နီၤ, အဝဲလဲၤလီၤဘၣ်ဝဲဒၣ်လၢ Japan ဖဲန့ၣ်ဒၣ်ဝဲနီၤ, ဒီးအဝဲအမံၤဒိၣ်ထီၣ်ဝဲဒၣ်နီၤ, လၢအဝဲ ဒိဝဲဒၣ် video ဖုၣ်ဖုၣ်ဖိလၢပှၤပာ်ထီၣ်လၢ TikTok မ့ၢ်နီၤ, ဒီးအဒိဝဲဒၣ် video ဒ်လဲၣ်နီၤ, ဒ်သိး မ့ၢ်သးလၢအမံၤဒိၣ်လၢတၢ်ဂီၤမူမံၤဟူသၣ်ဖျါသ့ၣ်တဖၣ်န့ၣ် အဝဲမၤဒိဝဲဒၣ်တၢ်န့ၣ်နီၤ, ဘျီပာ်ထီၣ်ဝဲဒၣ် video ဒီးပှၤစးတၢ်အါမးအဃိသတးန့ၣ် အမံၤဒိၣ်ဝဲဒၣ်, ပှၤကွၢ်ဝဲဒၣ် video န့ၣ် အိၣ်လၢအ million တၢ်န့ၣ်မ့ၢ်နီၤ, ဒီးအဝဲ TikTok အမံၤန့ၣ်မ့ၢ်ဒၣ် Jane Kid နီၤ, Jane Kid ဒၣ်ဝဲနီၤ, ဒီးတၢ်စံးဝဲဒၣ်နီၤ, ဖဲလၢအဝဲလဲၤလီၤဘၣ်ဝဲဒၣ်လၢ Japan အထံကီၢ်ဖဲန့ၣ်ဆၢကတီၢ်နီၤ, ဖဲလၢအမၤတၢ်ဆၢကတီၢ်တဝဲ, မ့ၢ်ဝဲဒၣ်ဖဲလၢ 2014 နံၣ်နီၤ, အဝဲတိကိးဝဲဒၣ်ဒီး Philippine မုၣ်တဂၤလၢအမံၤမ့ၢ်ဒၣ် Anne Marie န့ၣ်လီၤ. ဒီး Anne တဝဲန့ၣ် အဝဲမၤတၢ်လၢ Tokyo ဖဲန့ၣ် မၤဝဲဒၣ်တၢ်လၢဒ်သိး bar ပှၤဆါသံလီၢ်မ့ၢ်နီၤ, လၢ night club သ့ၣ်တၢ်န့ၣ်နီၤ, ဒီး Anne န့ၣ် ဒိၣ်တၢ်ဂ့ၤဒိၣ်မးနီၤ, ဒိၣ်တၢ်ဂ့ၤဒိၣ်မး, ဒီးအဝဲသ့ၣ်ခံဂၤတိကိးလိာ်သးနီၤ, ဒီးဖဲန့ၣ်န့ၣ်နီၤ အဝဲသ့ၣ် စးထီၣ်မၤသ့ၣ်ညါလိာ်သး တဆီဆီဒီးအဲၣ်ဘၣ်လိာ်သးနီၤ, ကွၢ်လိာ်သးဂ့ၤ အဲၣ်ဘၣ်လိာ်သးဒီး စးထီၣ်ပာ်တီလိာ်ဝဲဒၣ်သး ဒ်န့ၣ်ဒၣ်ဝဲနီၤ. ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢတဘျီန့ၣ် Ali တဝဲန့ၣ် မၤဒၢၣ်ဝဲဒၣ် အသကိးတဂၤနီၤ, ကဲထီၣ်သးဒ်လဲၣ်အီၤန့ၣ် တၢ်တကွဲးဖျါဝဲဒၣ်အဂ့ၢ်ဘၣ်နီၤ. ဘၣ်ဆၣ်ဒီးလီၤဂာ်ဝဲဒၣ်လၢ Ali န့ၣ် မ့ၢ်ဝဲဒၣ်ပှၤတဂၤလၢအ jealous သးဆူၣ်ဒိၣ်နီၢ်မးနီၤ, ဒီးမၤဒၢၣ်ဝဲဒၣ် အသကိးဝဲအံၤအဖီခိၣ်န့ၣ်နီၤ တၢ် discharge ဝဲဒၣ်အီၤလၢမူဒါနီၤ, နကဲသုးတဂၤန့ၣ် နမၤကမၣ်တၢ်သိၣ်တၢ်သီတၢ်ဘျၢတန့ၢ်ဘၣ်နီၤ, လၢတၢ်န့ၣ်အဃိတဝဲန့ၣ်နီၤ တၢ်ပျဲလီၤကွံာ်ဝဲဒၣ်အီၤလၢအမူဒါတဝဲ, ဒီးမ့ၢ်ဝဲဒၣ်ဖဲလၢ 2019 ဖဲန့ၣ်န့ၣ် အဝဲစးထီၣ်န့ၢ်ဘၣ်ဒၣ် follower သ့ၣ်တဖၣ်လၢ online တဝဲနီၤ, လၢ social media နီၤ, လၢအကိးလီၤဝဲဒၣ်အမံၤလၢ Jane Kid တဝဲနီၤ, အဝဲမၤဝဲဒၣ်ဒ်သိးတၢ်လီၤနံၤ video ဒ်န့ၣ်သ့ၣ်တဖၣ်နီၤ, ကွၢ်လိာ်ဝဲဒၣ်ဒ်သိးပှၤမံၤဟူသၣ်ဖျါလၢအကဲဒၣ် Tony Montana နီၤ, Scarface နီၤ, Tekashi နီၤ, ပှၤလၢမံၤဟူသၣ်ဖျါဒ်န့ၣ်သ့ၣ်တဖၣ်မၤ video ဖုၣ်ဖုၣ်လၢအလီၤနံၤဒီး ပှၤကွၢ်ဝဲဒၣ်တၢ်အါမးန့ၣ်လီၤနီၤ. တဘျီတခီၣ်န့ၣ် လၢအဝဲဒိဝဲဒၣ် video န့ၣ် Anne တဝဲန့ၣ် ဖျါထီၣ်လၢအ video ပူၤအိၣ်စ့ၢ်ကီးဝဲဒၣ်နီၤ, ဒီး Anne စ့ၢ်ကီးန့ၣ်နီၤ သ့ၣ်ယံၤဘၣ်န့ၣ် အဝဲစ့ၢ်ကီးန့ၣ် ပှၤ follow အီၤအါထီၣ်စ့ၢ်ကီးဝဲဒၣ်နီၤ, အဝဲအကစၢ် အ social media စ့ၢ်ကီးန့ၣ်နီၤ ပှၤ follow ဝဲဒၣ်အီၤအါထီၣ်စ့ၢ်ကီးဝဲဒၣ်နီၤ, ဒီး အဝဲန့ၣ် တၢ်စံးဝဲဒၣ်နီၤ, မ့ၢ်ဝဲဒၣ်ဖဲလၢအဝဲသ့ၣ်ခံဂၤပာ်တီလိာ်ဝဲဒၣ်သးအဆၢကတီၢ်န့ၣ်နီၤ, Ali တဝဲမၤကမၣ်ဝဲဒၣ်တၢ်အဃိသတးန့ၣ် ဘၣ်တၢ်ထုးထီၣ်ကွံာ်အီၤမ့ၢ်နီၤ, ဒ်သိးဘၣ်တၢ် discharge အီၤ ဒ်သိးတၢ်ပျၢ်လီၤကွံာ်ဝဲဒၣ်အီၤလၢအမူဒါတဝဲ, ဖဲန့ၣ်န့ၣ် အဝဲဟဲက့ၤဝဲဒၣ်လၢ Virginia တဝဲနီၤ, ဒီး Anne တခီန့ၣ်က့ၤဝဲဒၣ်လၢအကစၢ်ထံကီၢ်လၢ Philippines န့ၣ်နီၤ, ဘၣ်ဆၣ်ဒီးတယံာ်ဘၣ်န့ၣ်နီၤ Anne တဝဲန့ၣ် အဝဲဒၢထီၣ်ဝဲဒၣ်နီၤ, ဖဲလၢအသ့ၣ်ညါဝဲဒၣ်လၢအဒၢထီၣ်န့ၣ်နီၤ ဆဲးကျိးဝဲဒၣ် Ali ဒီးတဲပၠးဝဲဒၣ်အီၤနီၤ လၢအဒၢထီၣ်ဝဲဒၣ်လၢ Ali အဖိတဝဲနီၤ, ဖဲန့ၣ်တဝဲန့ၣ် Ali တဝဲန့ၣ် ဖျီအသးဒီး Anne တဝဲ ဒီးမၤန့ၢ်ဝဲဒၣ်အီၤ visa လၢအတၢ်ကဟဲဘၣ်ဝဲဒၣ်လၢအမဲရကၤတဝဲနီၤ, အဃိန့ၣ်တယံာ်တဝဲန့ၣ်နီၤ Anne တဝဲန့ၣ် ဟဲဝဲဒၣ်လၢအမဲရကၤ ဒီးဟဲအိၣ်ဝဲဒၣ်ဒီး Ali လၢ Virginia ဖဲန့ၣ်တဝဲနီၤ, ဒီး Ali တဝဲဖဲန့ၣ်ဆၢကတီၢ်န့ၣ်နီၤ အဝဲစးထီၣ်န့ၢ်ဘၣ်ကျိၣ်စ့လၢ YouTube သ့ၣ် TikTok Instagram သ့ၣ် လၢအပာ်ထီၣ်ဝဲဒၣ် content နီၤ video လၢမၤလီၤနံၤဝဲဒၣ်တၢ်ဒ်သ့ၣ်တဖၣ်တဝဲနီၤ, ဒီးအဝဲ popular ဒိၣ်ထီၣ်ဝဲဒၣ်နီၤ, ဒီးအိၣ်ဝဲဒၣ်ဒီး audience နီၤ ဒ်သိးပှၤလၢ follow အီၤနီၤ ပှၤလၢစဲးအီၤသ့ၣ်တဖၣ်အိၣ်ဝဲဒၣ်နီၤ, ဒီး ဖဲလၢအါတဝဲန့ၣ် ဟဲအိၣ်ဝဲဒၣ်ဒီးအါလ့ၣ်ဆၢကတီၢ်န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်အဖိမုၣ်တဝဲနီၤ. ဒီးအဖိမုၣ်တဝဲန့ၣ်နီၤ လီၤအဲၣ်လီၤကွံဒိၣ်နီၤမးလီၤနီၤ, ကိးဝဲဒၣ်အမံၤလၢ Amira တဝဲ. တယံာ်ဘၣ်လၢအဖိဖျဲၣ်ထီၣ်ဝံၤန့ၣ် အါတဝဲန့ၣ် အဝဲအဲၣ်ဒိးလဲၤပၠီအိၣ်ဝဲဒၣ်လၢ San Diego လၢ California ဖဲန့ၣ် ခီဖျိလၢအါအိၣ်ဝဲဒၣ်ဒီးအသမူသကိးမ့ၢ်နီၤ. အဃိန့ၣ် အဝဲကဃုတၢ်မၤဖဲန့ၣ်ဒီးကလဲၤပၠီဝဲဒၣ်ဖဲန့ၣ်နီၤ. ဖဲန့ၣ်န့ၣ်နီၤ အဝဲတဲပၠးဝဲဒၣ်အါလံၣ်တဝဲ ဒီးအါလံၣ်စ့ၢ်ကီးန့ၣ် ဘၣ်သးဝဲဒၣ်ဒီး ဆိကမိၣ်ဝဲဒၣ်လၢအီ California ဝ့ၢ်ဒိၣ်ကန့ၣ်မ့ၢ်နီၤ, ဒ်သိး San Diego ဝ့ၢ်ဖးဒိၣ်ဖဲန့ၣ်န့ၣ် အါတက့ၢ်အိၣ်ဒီး celebrity ပှၤမံၤဟူသၣ်ဖျါသ့ၣ်တဖၣ်အဃိန့ၣ် ကကဲထီၣ်ဝဲဒၣ်အဝဲအဂီၢ်လၢတၢ်မၤစၢၤလၢက network နီၤ, ဒ်သိးကမၤမူမၤသကိးဒီး မၤသကိးတၢ်ဒီးပှၤလၢအမံၤဒိၣ်အဂၤသ့ၣ်တဖၣ်နီၤ. အဃိသတးန့ၣ် အဝဲသ့ၣ်လဲၤပၠီဝဲဒၣ်လၢ California လၢ 2021 ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်ဆၢကတီၢ်တဝဲန့ၣ်နီၤ တၢ်စံးဝဲဒၣ်လၢ အါဒီးအါလံၣ်ခံဂၤလၢာ်တဝဲန့ၣ် အ follower အါထီၣ်ဝဲဒၣ်လၢ social media ဒၣ်ဝဲနီၤ. ဒီးအါလံၣ်တဝဲန့ၣ်နီၤ အဝဲသ့ၣ်လဲၤပၠီအိၣ်ဝဲဒၣ်လၢတၢ်လီၢ်ဝဲန့ၣ်န့ၣ် ငါဝဲဒၣ် တိုက်ခန်းမ့ၢ်နီၤ, ဒ်သိး condo ကန့ၣ်လၢတၢ်ဖးထီ 36 ကထၢတဝဲဖဲန့ၣ်, ဒီးအဝဲအိၣ်ဝဲဒၣ်ဒီးဖိမုၣ်သၢဂၤမ့ၢ်နီၤ, အါလံၣ် အါ ဒီးအဖိမုၣ်ဖိတဝဲနီၤ. ဒီးတၢ်စံးဝဲဒၣ်အါလံၣ်တဝဲန့ၣ်နီၤ အစးထီၣ်သူဝဲဒၣ်တၢ်မူၤတၢ်ဘှီနီၤ, သူဝဲဒၣ်ဘံဝါမ့ၢ်နီၤ, ဘံဝါနီၤ, cocaine တဝဲနီၤ. ဘျီဒ်န့ၣ်နီၤ အဝဲသ့ၣ်ခံဂၤန့ၣ် စးထီၣ်အ့ၣ်လိာ်သးနီၤ, ညီနုၢ်န့ၣ်အ့ၣ်လိာ်သးဒီး တဘျီတခီၣ်န့ၣ် အါလံၣ်တဝဲန့ၣ်နီၤ record ဃာ်ဝဲဒၣ် video လၢအကတိၤအါဒၣ်ဒီးအမါမ့ၢ်ဂ့ၤနီၤ, ဘျီန့ၣ် post လီၤဝဲဒၣ်လဲၣ်ဒီးလၢ video ဝံၤန့ၣ်နီၤ အတဲဝဲဒၣ်အမါမ့ၢ်နီၤ, ဒ်သိး နၤဝဲအံၤန့ၣ် နလုၢ်ပှ့ၤတအိၣ်နီတမံၤဘၣ်, မ့တမ့ၢ်လၢသးအဃိန့ၣ် မ့ၢ်နတဟဲဘၣ်လၢအမဲရကၤဘၣ်နီၤ, ဒီးကတိၤဆါဝဲဒၣ်အါဒ်န့ၣ်သ့ၣ်တဖၣ်တဝဲနီၤ. ဒီးကိးဘျီဒဲးန့ၣ် ဃုဝဲဒၣ်တၢ်အ့ၣ်လိာ်နီၤ, ဒ်သိးအါတဝဲန့ၣ် အ popular လၢ social media ဝဲကန့ၣ်ဒီး အဝဲ jealous ဝဲဒၣ်က့နီၤ, အဃိသတးန့ၣ် ဃုဝဲဒၣ်တၢ်အ့ၣ်လိာ်လၢအါအဖီခိၣ်, ဒီးတၢ်မ့ၢ်ဟးဒီးအသကိးနီၤ, ဒ်သိးအါအိၣ်ဒီးအသကိးသ့ၣ်တဖၣ်နီၤ, ဒီးအဝဲသ့ၣ်လဲၤ night club မ့ၢ်ဟးသကိးမ့ၢ်ဂ့ၤကန့ၣ်န့ၣ် အါလံၣ်တဝဲန့ၣ် အဝဲ jealous ဝဲဒၣ်သပှၢ်လီၤနီၤ. အဃိသတးန့ၣ် ဃုဝဲဒၣ်တၢ်အ့ၣ်လိာ်ဒီးအခံဂၤန့ၣ်နီၤ ကတိၤအါလိာ်သးထီဘိလီၤ. ပှၤအိၣ်လၢဟံၣ်ကပိာ်ကပၤဒၣ်လဲာ်န့ၣ် တဲဝဲဒၣ်လၢအါစုအါဘျီန့ၣ် အါတဝဲန့ၣ် ဟဲစံၣ်ဝဲဒၣ်လၢအအိၣ်ဘၣ်န့ၣ်နီၤ, ဃ့ဒၣ်တၢ်မၤစၢၤတဲဒၣ် ကိးပလံး ကိးပလံးနီၤ, အဝဲကမၤဒၢၣ်ယၤလီၤကန့ၣ်သ့ၣ်နီၤ. အဃိန့ၣ် ပှၤကိးဝဲဒၣ်ပလံးတဘျုးဘျီနီၤ လၢခီဖျိလၢဟံၣ်ပူၤဃီပူၤနီၤ, တၢ်အ့ၣ်လိာ်ဝးလိာ် တၢ်စုဆူၣ်ခီၣ်တကးဒ်န့ၣ်အသိးတဝဲနီၤ. ဒီးတၢ်စံးဝဲဒၣ်အါလံၣ်တဝဲန့ၣ် အသူဝဲဒၣ်တၢ်မူၤတၢ်ဘှီးအါထီၣ်ဝဲဒၣ်ဒီး paranoid နီၤ, ဒ်သိး ဟးတဲကြီတၢ် ဟးထံၣ်သမူကြီတၢ် ဒ်သိးအတဲဝဲဒၣ်အမါလၢ အၢနီၤ နဟး မျဲမျါဒီးပှၤပိာ်ခွါဝဲန့ၣ်ဧါနီၤ, နလဲၤလၢ night club န့ၣ် နမၤဒ်အံၤဒ်အံၤ တၢ်လၢအတမ့ၢ်ဒၣ်လဲာ် ဒ်သိးအါမ့ၢ်ကတိၤသကိးတၢ်ဒီး ပိာ်ခွါတဂၤယိယိဒၣ်လဲာ်န့ၣ်နီၤ အဝဲပှံထီၣ်ဝဲဒၣ်တၢ်နီၤ, တၢ်မ့ၢ်ဟးဒီးအသကိးမုၣ်ဒၣ်လဲာ်န့ၣ် အဝဲပှံထီၣ်ဝဲဒၣ်တဲဒၣ်လၢအတၢ်တခဲအီၤဘၣ်ဒ်ဒ်ဘၣ်သ့ၣ်နီၤ. အဃိသတးန့ၣ် အဝဲဃုထီၣ်ဝဲဒၣ်နီၤ တၢ်အ့ၣ်လိာ်လၢကျဲအါမံၤအါဘျီနီၤ, အမၤဒၢၣ်ဝဲဒၣ်အါန့ၣ် အိၣ်စ့ၢ်ကီးဝဲဒၣ်နီၤ. အါတခီဒ်န့ၣ် အဝဲဟဲအိၣ်လၢဖဲအံၤဒီး အိၣ်ဒီးအသမူသကိးသ့ၣ်တဖၣ်လီၤ. အဟံၣ်ဖိဃီဖိတအိၣ်ဘၣ်နီၤ, ခီဖျိလၢအဝဲအိၣ်လၢ Philippines ဟဲအိၣ်ဒီးအဝဲန့ၣ်ဖျီသးဒီးအါလံၣ်အဃိန့ၣ် ဟဲအိၣ်ဖဲအံၤမ့ၢ်ဧါနီၤ. အဃိန့ၣ် အဝဲသ့ၣ်ခံဂၤအိၣ်သကိးယံာ်ထီၣ်ဒ်န့ၣ်နီၤ, တၢ်စုဆူၣ်ခီၣ်တကးလၢဟံၣ်ပူၤဃီပူၤတဝဲန့ၣ် အါထီၣ်ဝဲဒၣ်နီၤ. တုၤဒၣ်လဲာ်လၢအါတဝဲန့ၣ် တူၢ်ဝဲဒၣ်တပှဲၤဘၣ်ဒီး အဲၣ်ဒိးဃ့လီၤဖးဝဲဒၣ်, ဘၣ်ဆၣ်ဒီးအါလံၣ်န့ၣ် တအဲၣ်ဒိးလီၤဖးဝဲဒၣ်ဘၣ်နီၤ. ဘၣ်ဆၣ်ဒီးတနံၤတဝဲန့ၣ်နီၤ လၢလါ October အပူၤလီၤ. အါတဝဲန့ၣ် ထံၣ်ထွဲဝဲဒၣ်လၢအါလံၣ်တဝဲန့ၣ်နီၤ မံဃုာ်ဝဲဒၣ်ဒီးပှၤပိာ်မုၣ်အဂၤတဂၤ, ထံၣ်ထွဲတမ့ၢ် သ့ၣ်ညါထွဲဝဲဒၣ်နီၤ လၢအါလံၣ်တဝဲန့ၣ် ဆံၣ်တ့ၢ်ဝဲဒၣ်အီၤအဃိန့ၣ်နီၤ, အဝဲတဲဝဲဒၣ်အါလံၣ်မ့ၢ်နီၤ ပကလီၤဖးလီၤမ့ၢ်နီၤ တဘျီညါအံၤနီၤ ဘၣ်မနုၤဃိလဲၣ် ပအိၣ်တပူၤဃီဒီး ပအ့ၣ်လိာ်သးဒီယုၢ်မ့ၢ်ဧါနီၤ, ဒီးတကးဒံးဘၣ်န့ၣ်နီၤ နမံဃုာ်ဒီးပှၤပိာ်မုၣ်အဂၤအဃိန့ၣ်နီၤ အဝဲကလီၤဖးဝဲဒၣ်လီၤနီၤ. ဖဲန့ၣ်န့ၣ်နီၤ အဝဲသ့ၣ်ခံဂၤလီၤဖးဝဲဒၣ်လၢလါ October အပူၤ 2021 ဖဲန့ၣ်တဝဲ, ဒီးအါလံၣ်တဝဲန့ၣ်နီၤ အပၢ်ဟ့ၣ်လီၤဝဲဒၣ် apartment တဖျၢၣ်လၢကလဲၤအိၣ်ဝဲဒၣ်, ဒီးအါဟီန့ၣ်န့ၣ် ကအိၣ်တ့ၢ်ဝဲဒၣ်လၢ apartment တဖျၢၣ်လၢအဝဲသ့ၣ်အိၣ်ဝဲဒၣ်ဖဲန့ၣ်နီၤ. အါလံၣ်တဝဲန့ၣ်နီၤ agree ဝဲဒၣ်နီၤ အၢၣ်လီၤတူၢ်လိာ်ဝဲဒၣ်, ဘၣ်ဆၣ်ဒီး အါလံၣ်တဝဲန့ၣ်နီၤ မၤခူသူၣ်ဝဲဒၣ် သီးခွဲးအ copy တဘိ အါတသ့ၣ်ညါဝဲဒၣ်ဘၣ်နီၤ. ဒီးအဝဲဟံးဃာ်ဝဲဒၣ် အါ apartment ဝဲန့ၣ် အသီခွဲး copy တဝဲနီၤ. ဒီးအဝဲ jealous ဝဲဒၣ်အါနီၤ အအိၣ်လီၤဖးလံဒၣ်လဲာ်န့ၣ်နီၤ အသးတမံဝဲဒၣ်ဘၣ်. အဃိန့ၣ်တနံၤတဝဲန့ၣ်နီၤ ကမ့ၢ်ဝဲဒၣ်ဖဲလၢ လါ October 24 သီနီၤ 2021 ဖဲန့ၣ်တဝဲနီၤ အါလံၣ်တဝဲန့ၣ်နီၤ လဲၤဝဲဒၣ်လၢ apartment တဝဲနီၤ. ဖဲလၢအတအိၣ်အဆၢကတီၢ်ဘၣ်, မ့ၢ်ဝံၤန့ၣ်နီၤ လဲၤမၤပြံပြါဝဲဒၣ်သး vandalize မး မၤဟးဂီၤဝဲဒၣ် မၤပြံပြါဝဲဒၣ် တၢလီၤဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့မးနီၤ. မ့ၢ်ဝံၤအန့ၣ်နီၤ ဃုဝဲဒၣ်ကျဲလၢထီဘိန့ၣ် ကကွၢ်စူၣ်ဝဲဒၣ်အမါတဝဲနီၤ, ဒီးမၤဝဲဒၣ်ဒ်လဲၣ်နီၤ, လၢအဝဲအဖိမုၣ်အ iPad ပူၤတဝဲန့ၣ် အဝဲထၢနုာ်ဃာ်ဝဲဒၣ်နီၤ app တခါနီၤ, app တခါန့ၣ်နီၤ နမ့ၢ်ထၢနုာ်ပာ်န့ၣ်နီၤ ပှၤအိၣ်လၢဟံၣ်န့ၣ် ဒ်သိး iPad ဝဲန့ၣ် မ့ၢ်တအိးထီၣ်သးဒၣ်လဲာ်န့ၣ်နီၤ ဒ်သိးအကဲဝဲဒၣ်ဒ်သိး camera ခူသူၣ်ကန့ၣ်နီၤ ပှၤမၤမနုၤ ဒ်သိးပှၤတဲဒၣ်န့ၣ်မးနီၤ နနၢ်ဟူဝဲဒၣ်ခဲလၢာ်ခဲဆ့လီၤနီၤ. အဃိသတးန့ၣ် တၢ်တနံၤဝဲန့ၣ်နီၤ လၢအါတဝဲဟဲက့ၤဝဲဒၣ်လၢဟံၣ်ဒီးထံၣ်ဝဲဒၣ်လၢအ့ၣ်အဟံၣ်န့ၣ်နီၤ ပြံပြါဒၣ်ဒီဖျၢၣ်နီၤ. ဘျီန့ၣ်နီၤ အဝဲသးပှံၢ်ထီၣ်ယၤစ့ၢ် သးအ့န့စ့ၢ်မးနီၤ. ဘျီဖဲန့ၣ်န့ၣ်နီၤ ဘၣ်လၢအဝဲန့ၣ် လဲၤဆှၢဝဲဒၣ်အဖိမုၣ်ကၠိဝံၤဟဲက့ၤကန့ၣ်စ့ၢ်မးနီၤ. ဘျီဒ်န့ၣ် အဝဲဆိကမိၣ်ဝဲဒၣ်မးနီၤ ကမၤပျီဝဲဒၣ်ဟံၣ်နီၤ တချုးလၢအဖိမုၣ်စံၣ်လီၤကၠိဒံးဘၣ်နီၤ. ဒီးဖဲန့ၣ်န့ၣ် အဝဲကိးဝဲဒၣ်အသကိးတဝဲနီၤ လၢအမံၤမ့ၢ်ဝဲဒၣ် Baron တဝဲနီၤ, အဝဲသကိးအမံၤမ့ၢ်ဝဲဒၣ် Baron တဝဲနီၤ. ဒီး Ray Baron န့ၣ်နီၤ မ့ၢ်ဝဲဒၣ်အါဒီး Ali အသကိးနီၤ, ခံဂၤလၢအသကိးလီၤ. ဘၣ်ဆၣ်ဒီး Ali တဝဲန့ၣ် အကွၢ်ဝဲဒၣ် Raven Baron တမုာ်နီတစဲးဘၣ်. ဘၣ်မနုၤဃိလဲၣ်နီၤ, တဘျီခါန့ၣ်နီၤ လၢအါဒီး Ali တဝဲန့ၣ် တလီၤဖးဒံးအဆၢကတီၢ်တဝဲန့ၣ် တဘျီန့ၣ် Raven Baron န့ၣ် တဲဝဲဒၣ် Ali မး နဲနန့ၢ်ဘၣ်မါလၢအဝဲန့ၣ် နကါဂ့ၤရၣ်နီၤ တဲအတၢ်ဒိၣ်တၢ်ဂ့ၤညါနီၤ. ယကဲဒ်သိးပိာ်ခွါဒီသမူသကိးတဲလိာ်သး compliment န့ၣ်လီၤမးနီၤ. ဘၣ်ဆၣ်ဒီးနီၤ တၢ်ကတိၤဝဲန့ၣ်န့ၣ်နီၤ ကဲထီၣ်ဝဲဒၣ် jealousy နီၤ, အဝဲန့ၣ်တၢ်သးက့ၣ်လၢ Ali အသးပူၤတဝဲနီၤ, တုၤဒၣ်လဲာ်လၢအကွၢ်ဝဲဒၣ် Baron တမုာ်နီတစဲးဘၣ်လီၤနီၤ. ဒီးတၢ်တနံၤန့ၣ်နီၤ ဖဲလၢအါတဝဲန့ၣ်နီၤ ကမၤပျီဝဲဒၣ်တၢ်န့ၣ် ဝံၤအီၤဒ်န့ၣ်နီၤ အကိးဝဲဒၣ် Raven Baron တဝဲလၢကဟဲဝဲဒၣ်လၢအဟံၣ်တန့ၣ်မးနီၤ, အဝဲသ့ၣ်ခံဂၤစးထီၣ်ရ့လိာ်သးနီၤ. ဒီးအတၢ်ရ့လိာ်သးတဝဲန့ၣ်နီၤ ခီဖျိလၢခဲအံၤတဝဲန့ၣ် အါတဝဲန့ၣ် လီၤဖးဝဲဒၣ်ဒီးအဝၤလံနီၤ, မ့ၢ်တလီၤဖးဒ်လၢလၢ စဲမံၤစဲသးဒ်ဒၣ်လဲာ်န့ၣ်နီၤ, ဒ်သိးအိၣ်လီၤဖးလံနီၤ, ကလီၤဖးလီၤ ကဲသးလၢအသးတအိၣ်လၢၤဘၣ်, ခီဖျိလၢအဝၤတဂၤန့ၣ် jealous or control အီၤနီၤ, တၢ်တမံၤလၢ်လၢ်န့ၣ်နီၤ ဃုတၢ်အ့ၣ်လိာ်ဒီးမၤဒၢၣ်ဝဲဒၣ်, အဝဲဘၣ်တူၢ်ဘၣ်ဝဲဒၣ်လၢနီၢ်ခိနီၢ်သးခံပၤလၢာ်တုၤဝဲဒၣ်တပှဲၤဘၣ်မးနီၤ. လၢတၢ်န့ၣ်အဃိန့ၣ် အဝဲပာ်လီၤသးလၢကလီၤဖးဒီး မ့မ့ၢ်ဝဲဒၣ်လၢ Raven Baron န့ၣ် အသးဂ့ၤနီၤ, ဘျီဒ်န့ၣ် အကဲဝဲဒၣ် အါစ့ၢ်ကီးလီၤမးနီၤ. အဃိသတးန့ၣ် အဝဲသ့ၣ်ခံဂၤစးထီၣ်ရ့လိာ်သး ဒီးတၢ်ရ့လိာ်သးတဝဲန့ၣ်နီၤ ဒ်သိးဖျါထီၣ်ဝဲဒၣ်လၢ တၢ်အဲၣ်တၢ်ကဟုကယာ် romantic ကန့ၣ်တဝဲနီၤ. ဒီး နီၢ်ဘၣ်မုၢ်ကၢနီၤ Ali တဝဲန့ၣ် ဖၢနုာ်ဃာ်ဒၣ် app တခါန့ၣ်လၢအဖိမုၣ်အ iPad အပူၤမ့ၢ်ဧါနီၤ. ဘျီဒ်န့ၣ် အနၢ်ဟူဝဲဒၣ်ကယဲၢ်တၢ်လၢအမၤဝဲဒၣ်ခဲလၢာ်ခဲဆ့လီၤနီၤ. တၢ်ကိး phone မ့ၢ် တဲဒၣ်ဒီးပှၤညီမ့ၢ် မၤပျီဒၣ်တၢ်မနုၤမတၤန့ၣ် နၢ်ဟူဝဲဒၣ်ခဲလၢာ်လီၤနီၤ. ဒီးတုၤမ့ၢ်လၢနၢ်ဟူဝဲဒၣ်လၢ Raven Baron တဝဲန့ၣ် ဟဲဝဲဒၣ်နီၤ, နၢ်ဟူဝဲဒၣ်တဘျီဃီန့ၣ်နီၤ အဝဲသးပှံၢ်ထီၣ်ဝဲဒၣ်တၢ်နီၤ, ဒီးအိၣ်တၢ်လီၢ်န့ၣ် ကၠီကၠိဒီးအါဆံးအါလဲၣ်တသ့ၣ်ညါဘၣ်နီၤ, အဟံးထီၣ်ဝဲဒၣ်ကျိနီၤ, ဟံးထီၣ်ဝဲဒၣ်ကျိန့ၣ် အလဲၤဝဲဒၣ်တဘျီဃီလၢ အဟံၣ်တဝဲ, ဒီးအလဲၤဝဲဒၣ်န့ၣ်နီၤ အိးထီၣ်ဝဲဒၣ်အ phone အ camera တဝဲဒီး ဖၢနုာ်ဝဲဒၣ်လၢအထၢၣ်ဖိပူၤနီၤ, ဒီးအ record ဃာ်ဝဲဒၣ်တၢ်နီၤ, ဒီးအဝဲဟဲထီၣ်ဝဲဒၣ်နီၤ ဆီၣ်လီၤဝဲဒၣ် ဘၣ်ဟဲထီၣ်ဝဲဒၣ် ဒၣ်လ့ကၤန့ၣ် တၢန့ၣ် တဘျုးကထၢမးနီၤ, အကထၢ 30 ဘျဲၣ်မ့ၢ်ဧါနီၤ, 36 ကထၢနီၤ, ဘျီန့ၣ်နီၤ ဟဲတုၤဒၣ်လ့ကၤပတုာ်မးန့ၣ် တအိးထီၣ်ဝံၤ ပဲတြီတအိးထီၣ်သးခဲလၢာ်ဒံးဘၣ်န့ၣ် အဝဲစံၣ်လီၤဝဲဒၣ်နီၤ, အဝဲစံၣ်ဃီၤဝဲဒၣ်န့ၣ် ဟဲစံၣ်ဝဲဒၣ်လၢ hallway ဝဲဒ်န့ၣ်နီၤ အိးထီၣ်ဝဲဒၣ်အတြဲၤတဝဲနီၤ, ဘျီဖဲန့ၣ်န့ၣ်နီၤ အဝဲလဲၤနုာ်ဝဲဒၣ်န့ၣ် ခုၣ်ဃီန့ၣ် အါန့ၣ်ဖုးဘၣ်သးနီၤ, Raven Baron နာ်က့ဖုးဘၣ်သးနီၤ, တမ့ၢ်လၢအဝဲသ့ၣ်ခံဂၤမံဃုာ်လိာ်သးဘၣ်, ကဲဒၣ်ဒ်သိးအကဆ့ၣ်နီၤဝဲဒၣ်လၢ couch ခုဆ့ၣ်နီၤဖီခိၣ်မ့ၢ်ကဖီၣ်ဃာ်လိာ်သး ကပာ်ထီၣ်အစုကန့ၣ်စ့ၢ်မ့ၢ်လီၤမးနီၤ, နာ်က့သ့ၣ်န့ၣ် Ali တဝဲန့ၣ်နီၤ လဲၤဃီၤဝဲဒၣ်န့ၣ် ခးဝဲဒၣ် Raven Baron တဘျီဃီလီၤနီၤ, ခးဝဲဒၣ်လၢအခိၣ်သၣ်ဃံန့ၣ်ခံထံၣ်ဘီန့ၣ် လၢအကိာ်ဘိတထံၣ်တဝဲနီၤ, ဘျီဖဲန့ၣ်န့ၣ် အါတဝဲန့ၣ် ကိးပသူနီၤ ပျံၤတၢ်ဖုးတၢ်မးနီၤ shock ကန့ၣ်မးနီၤ, ဘျီခးဝဲဒၣ်လၢအခိၣ်သူသၣ်တဝဲနီၤ, ခံထံၣ်ဘီန့ၣ် အါန့ၣ်သံနီၤ, Raven Baron န့ၣ်သံတဘျီဃီလီၤ, ဘျီဖဲန့ၣ်န့ၣ် Ali တဝဲန့ၣ် အဝဲကိးဝဲဒၣ်အမိၢ်တဝဲ, ကိးဝဲဒၣ်အမိၢ်ဝဲန့ၣ် တဲဝဲဒၣ်လၢ ဝံသးစူၤနီၤ, တဲဒၣ်သးမၤသံဝဲဒၣ်အါလံနီၤ, ဘျီန့ၣ် အဟီၣ်ဝဲဒၣ်နီၤ, အဟီၣ်ဝဲဒၣ်န့ၣ် တမ့ၢ်ဝဲဒၣ်လၢ အမၤကမၣ်တၢ်အမၤသံဘၣ် အမါနီၤ လၢအကဲဒၣ်အဖိအမိၢ်တဝဲနီၤ အမ့ၢ်လီၤဖးဒၣ်လဲာ်န့ၣ်နီၤ ပိာ်မုၣ်တဂၤလၢအိၣ်ဖျဲၣ်ထီၣ်န့ၣ် အဖိမ့ၢ်နီၤ အဖိအမိၢ်တဝဲနီၤ တမ့ၢ်ဝဲဒၣ်လၢဒ်န့ၣ်အဃိအဟီၣ်ဘၣ်. ခီဖျိလၢတဲဒၣ်လၢအမၤဘၣ်ဒိဘၣ်ဝဲဒၣ်အမိၢ်အသးအဃိနီၤ ဘျီဝဲဟီၣ်ဝဲဒၣ်နီၤ. ဘျီဒ်န့ၣ်နီၤ အဝဲကိးဝဲဒၣ် 911 နီၤ. ဘျီဒ်န့ၣ်တဲဒၣ် သးထံၣ်ဝဲဒၣ်သးမါဒီးပိာ်ခွါတဂၤတဝဲန့ၣ် ဘၣ်တၢ်ခးသံအီၤလၢ သးမါ apartment တဝဲ တတဲဝဲဒၣ်လၢသးခးသံဝဲဒၣ်ဘၣ်နီၤ. ဘျီဖဲန့ၣ် ပှၤသံကွၢ်တၢ်လီၢ်တၢ်ကျဲသ့ၣ်မတၤသ့ၣ်န့ၣ်နီၤ အဝဲတဲဒၣ်ထူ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 န့ၣ် အဝဲပာ်လီၤကွံာ်ဒၣ် phone နီၤ. ဘျီအဝဲလဲၤဝဲဒၣ်လၢအဖိမုၣ်အကၠိနီၤ လဲၤပိာ်စိာ်ဝဲဒၣ်အဖိမုၣ်ကန့ၣ် လဲၤဝဲဒၣ်လၢအဖိမုၣ်ကၠိ ပိာ်စိာ်ဝဲဒၣ်အဖိမုၣ် ထံၣ်ဝဲဒၣ်အဖိမုၣ်န့ၣ်တဲဒၣ်နီၤ တဲဒၣ်သးမၤဆါဘၣ်နမိၢ်နီၤ တဲဒၣ်န့ၣ် အ့ဒီးပှၤဖိသၣ် 5 နံၣ်ဖိလီၤနီၤ အလဲၤတဲဝဲဒၣ်အီၤတၢ်ကန့ၣ်နီၤ. ဘျီဒ်န့ၣ် တဲဒၣ်ဝံသးစူၤသးမၤဆါဘၣ်နမိၢ်နီၤ. ဘျီပလံးန့ၣ်သ့ၣ်ညါဝဲဒၣ်တဘျီဃီလၢပှၤမၤသံတၢ်န့ၣ် ကဘၣ်မ့ၢ်ဝဲဒၣ်အါလံၤလီၤနီၤ. ပလံးလူၤဝဲဒၣ်တဘျီဃီမးနီၤ. ဘျီဒ်န့ၣ် ပလံးဖီၣ်န့ၢ်ဝဲဒၣ်အီၤ ဒီးပလံးက့ၤဒၢန့ၢ်ဝဲဒၣ်လၢဃိၣ်နီၤ. ဘျီန့ၣ်ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ. ဖဲလၢတၢ်လိာ်ကွီၢ်ဝဲဒၣ်အီၤန့ၣ်နီၤ အဝဲ ပှၤသ့ၣ်ညါဝဲဒၣ်လၢအမၤသံဝဲဒၣ်အမါ ဒီးအဝဲန့ၣ်အသကိးတဂၤန့ၣ် ပှၤသ့ၣ်ညါဝဲဒၣ်လံ. ဘၣ်ဆၣ်ဒီးတၢ်လိာ်ကွီၢ်တၢ်မူတၢ်ရၤဝဲအံၤန့ၣ်နီၤ တၢ်ကဆၢတဲာ်ဝဲဒၣ်လၢ အမၤသံတၢ်ဝဲအံၤန့ၣ် မ့ၢ်ဝဲဒၣ်လၢ first degree murder ဧါနီၤ. စံးတၢ်န့ၣ်မ့ၢ်အကူၣ်ထီၣ်ဖးလီၤဆိဝဲဧါ, မ့တမ့ၢ်ဧါဒီး အကဲဝဲဒၣ် heat of passion နီၤ. Heat of passion န့ၣ်နီၤ စံးတၢ်န့ၣ် ဒ်သိးနသးပှံၢ်ထီၣ်တတူၢ်ကလာ်ဒီး နလဲၤမၤသံဘၣ်ပှၤကန့ၣ်စ့ၢ်မးနီၤ. အဃိသတးန့ၣ် စံၣ်ညီၣ်ကွီၢ်တဝဲန့ၣ် ကဘၣ်ဆၢတဲာ်ဝဲဒၣ်တၢ်ဂ့ၢ်ဝဲန့ၣ် ဒီးဖဲလၢတၢ်ထီၣ်ဝဲဒၣ်ကိးဘျီအဆၢကတီၢ်န့ၣ်နီၤ အါလံၤတဝဲန့ၣ်ယါ အကိးပသူ အကိးဃါဝဲဒၣ် judge သ့ၣ်အိၣ်ဝဲဒၣ်တဘျုးဘျီ တဲဒၣ်တနၢ်ပၢၢ်တၢ်တူၢ်ဘၣ်ဘၣ်နီၤ. ဖဲလၢပှၤတဲဝဲဒၣ်ဒ်သိး ဒီး Rape and Battery ဒီးအတၢ်ရ့လိာ်သးဘူးထီၣ်အဂ့ၢ်န့ၣ်ယါ အဝဲသူၣ်ဂဲၤဝဲဒၣ်လၢကိးဘျီဝဲဒၣ်လဲာ်နီၤ. ဒီးယဆိကမိၣ်အဝဲန့ၣ် jealous ဝဲဒၣ်လီၤ. လၢအလီၤဘၣ်ဝဲဒၣ်လၢဃိာ်ပူၤဒၣ်လဲာ်န့ၣ်နီၤ မၢဝဲဒၣ်အသကိးတဂၤ post လီၤန့ၢ်ဝဲဒၣ် video ဒ်နီၤ တဲဝဲဒၣ် ပှၤလၢအ follow အီၤသ့ၣ်တဖၣ်တဲဒၣ် ဝံသးစူၤလၢသး post လီၤန့ၢ်သု video clip တဃ့ဝံသးစူၤဝဲဒၣ်လၢအမၤသံအမါဘၣ်နီၤ. တဃ့ဝံသးစူၤလၢအမၤသံဝဲဒၣ် Rape and Battery လၢတၢ်ကမၣ်တအိၣ်နီတမံၤဘၣ်. ဃ့ဝံသးစူၤလၢအတ post လီၤဘၣ် video နီၤ. အသးအုးဝဲဒၣ်လၢ အ business တခါ TikTok တခါအံၤနီၤ social media platform အံၤဘၣ်ဒိ တသးအုးဝဲဒၣ်လၢအမၤသံဝဲဒၣ်ပှၤသးသမူခံဖျၢၣ်တဘျီဃီဘၣ်နီၤ. ဒီးဖဲလၢ အဝဲန့ၣ် စံၣ်ညီၣ်ကွီၢ်တဝဲန့ၣ်နီၤ ဒီးပီၢ်ရီလိာ်ကွီၢ်သ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. ဒီးအဝဲအပီၢ်ရီနီၤ စံးတၢ်န့ၣ် ပီၢ်ရီတူၢ်ကွီၢ်ဒ်န့ၣ် အဲၣ်ဒိးတဲဝဲဒၣ်လၢ အဝဲန့ၣ် အါလံၤ အဘူးလၢဘါတဝဲန့ၣ် အတၢ်ကမၣ်အိၣ်ဘၣ်ဆၣ်ဒီးအတၢ်ကမၣ်န့ၣ် မ့ၢ်ဝဲဒၣ်ဒ်သိးသးပှံၢ်ထီၣ်တၢ်တတူၢ်ကလာ် တမ့ၢ်ဝဲဒၣ်လၢအကူၣ်ထီၣ်ဖးလီၤဆိဘၣ်. ဘၣ်ဆၣ်ဒီးပီၢ်ရီလိာ်ကွီၢ်ဒ်န့ၣ်နီၤ ဘၣ်ပာ်ဖျါထီၣ်ဝဲဒၣ်လၢအဝဲန့ၣ်ကူၣ်ထီၣ်ဖးလီၤဆိဝဲဒၣ်တၢ်နီၤ. ဘၣ်မနုၤဃိလဲၣ် အဝဲ တၢ်မ့ၢ်ထံၣ်န့ၢ်အတၢ်ကမၣ်အိၣ်လၢအကူၣ်ထီၣ်ဖးလီၤဆိန့ၣ် တၢ်စံၣ်ညီၣ်န့ၣ် ကဃၢဒိၣ်မးနီၤ လၢတၢ်န့ၣ်ဃိကန့ၣ်နီၤ. ဒီး အဝဲန့ၣ် လၢ 2024 အပူၤမးန့ၣ် တၢ်ထီၣ်လၢကွီၢ်ဘျီမးနီၤ တၢ်မူတၢ်ရၤန့ၣ် ကဲထီၣ်လၢ 2021 မ့ၢ်ဧါနီၤ. ဘၣ်ဆၣ်ဒီး ခီဖျိလၢ တၢ်မူတၢ်ရၤဒိၣ်ဒ်န့ၣ် တၢ်ဘၣ်ထၢဖှိၣ်တၢ်အုၣ်ကီၤကတဲာ်ကတီၤနီၤ တံာ်တာ်ယံာ်မးနီၤ. ဒီး အဝဲတဝဲန့ၣ်နီၤ အနီၢ်ကစၢ်တဝဲန့ၣ်နီၤ လီၤဂာ်လၢ အတပီၢ်ယၢ်လီၤအသးနီတစဲးဘၣ်နီၤ လၢအမၤသံဝဲဒၣ်အမါဒ်အံၤမးနီၤ တပီၢ်ယၢ်လီၤသးနီတစဲးဘၣ် ခးသံဝဲဒၣ်ပှၤခံဂၤဘျီဃီနီၤ. ဘၣ်ဆၣ်ဒီးပီၢ်ရီလိာ်ကွီၢ်ဒ်န့ၣ် တဲဝဲဒၣ်မးနီၤ အဘူးလၢဘါတဝဲန့ၣ်နီၤ အိၣ်ဝဲဒၣ်ဒီးတၢ်ကူၣ်လၢကမၤသံဝဲဒၣ်အမါနီၤ ဒီးတၢ်အုၣ်ကီၤအိၣ်ဝဲဒၣ်တဘျုးဘျီလၢအဝဲတဝဲန့ၣ်နီၤ ကတိၤဆါအမါမ့ၢ်ဂ့ၤဒီး မၤဒၢၣ်ဝဲဒၣ်အီၤမ့ၢ်ဂ့ၤန့ၣ် အိၣ်ဝဲဒၣ် ဒီးအမါအဲၣ်ဒိးလီၤဖးဒီးအီၤ ခီဖျိလၢအမါတူၢ်ဝဲဒၣ် အတၢ်မၤအၢမၤနးတၢ်စၢၤစ့ၢ်ကီးတကးဝဲအံၤတပှဲၤလၢၤဘၣ် ဒီးအဝဲ jealous ဝဲဒၣ်နီၤ ဒီးအဝဲကူၣ်ထီၣ်ဖးလီၤဝဲဒၣ်တၢ်ဘၣ်မနုၤဃိလဲၣ်နီၤ လဲၤဝဲဒၣ်လၢကျဲနီၤ ဒီတကတီၢ်ညါန့ၣ်နီၤ အမ့ၢ်ဆီတလဲက့ၤအတၢ်ဆိကမိၣ်သ့နီၤ လၢယတမၤသံတၢ်ဘၣ်န့ၣ်သ့ ဘၣ်ဆၣ်ဒီးအတဆီတလဲဘၣ် လဲၤထီၣ်ဝဲဒၣ်ဒါလံာ်ကါ 36 ပတီၢ်ညါနီၤ လၢ 1 စက္ကန့် 1 မံးနံးအတီၢ်ပူၤန့ၣ် အမ့ၢ်ဆီတလဲဝဲဒၣ်အတၢ်ဆိကမိၣ်လၢယတမၤသံတၢ်ဘၣ်န့ၣ်သ့ ဘၣ်ဆၣ်ဒီးအတဆီတလဲဘၣ်နီၤ လဲၤတုၤဝဲဒၣ်လၢ အမါအဖးမဲာ်ပူၤဒၣ်လဲာ်န့ၣ်နီၤ တပျဲဝဲဒၣ်ပှၤခံဂၤကတိၤတၢ်နီတထံၣ်ဘၣ်နီၤ execute ဝဲဒၣ်အီၤ ဒ်သိးမၤသံဝဲဒၣ်အီၤန့ၣ် တဘျီဃီလီၤနီၤ ခံဂၤလၢာ်နီၤ တၢ်ဟ့ၣ်အီၤ ပတဲတၢ်လဲၣ် အတၢ်ကတိၤတၢ်ဒီးအီၤဒၣ်လဲာ်န့ၣ် တချုးဝဲဒၣ်ဘၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်နီၤ first degree murder ဒီးတၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢအဝဲန့ၣ်ဘၣ်လီၤဘၣ်ဝဲဒၣ်ဃိာ်တစိၤသးနီၤ. ဒီးအနီၢ်ကစၢ်တဝဲန့ၣ်နီၤ ဖဲလၢစံၣ်ညီၣ်ကွီၢ်ဟ့ၣ်လီၤတၢ်စံၣ်ညီၣ်လၢအဘၣ်လီၤ ဃိးတစိၤသးန့ၣ် အကစၢ်တဲဝဲဒၣ်နီၤ, နဟ့ၣ်ယၤတၢ်စံၣ်ညီၣ်ခါအံၤန့ၣ် လီၤဂာ်လၢ လၢရၣ်အီၤဒီး တဲဒၣ် ယဘၣ်လီၤဃိးတစိၤသးဝဲအံၤန့ၣ် ဘၣ်ဒိအတၢ်အိၣ်မူတဲဒၣ် အတဖဲဘၣ်. အမၤသံပှၤခံဂၤန့ၣ် ဟဲက့ၤမူထီၣ်သ့ ဟဲက့ၤမူထီၣ်သ့ဘၣ်မ့ၢ်ဧါ, တကးဒံးဘၣ်အဖိမုၣ်န့ၣ်ကဲထီၣ်ဒၣ် အဝဲန့ၣ်ကမဲနီၤ, အပၢ်အိၣ်လၢထးပူၤ တစိၤသး အမိၢ်အီၤဒ်န့ၣ် သ့တဒၣ်ခီဖျိလၢအပၢ်မၤသံအဃိနီၤ, လၢအကျါန့ၣ်နီၤ Raven Barrel တဝဲန့ၣ်နီၤ ဘၣ်သံဃုာ်ဝဲဒၣ်နီၤ. အဃိသတးန့ၣ် စံၣ်ညီၣ်ကွီၢ်တဝဲန့ၣ်နီၤ တဲဝဲဒၣ်လၢတၢ်စံၣ်ညီၣ်ဝဲအံၤန့ၣ်နီၤ စှၤဒ်လၢနဂီၢ်ဒ်နီၤ, အဒိတၢ်ဘျၢမ့ၢ်အိၣ်ဒၣ်လဲာ်လၢ နတီထီၣ်ဒၣ် probation န့ၢ်ဒၣ်လဲာ်န့ၣ် စံၣ်ညီၣ်ကွီၢ်န့ၣ် တဲဒၣ်လၢသးကဟ့ၣ်နၤလၢနဘၣ်အိၣ်ဝဲဒၣ်လၢဃိာ်ပူၤတစိၤသးလီၤနီၤ. ဒီးဖဲလၢတၢ်ဟ့ၣ်တချုးတၢ်ဟ့ၣ်လီၤတၢ်စံၣ်ညီၣ်ဒံးဘၣ်န့ၣ် တၢ်မၢဝဲဒၣ်ဒ်သိးဟံၣ်ဖိဃီဖိကတိၤတၢ်မ့ၢ်နီၤ, ဟံၣ်ဖိဃီဖိလၢ တူၢ်ဘၣ်တၢ်နီၤ, ဒီးဖဲန့ၣ် Amory အနီၢ်တဝဲန့ၣ်နီၤ အဝဲတဲဝဲဒၣ်မ့ၢ်နီၤ အမ့ၢ်ဒၣ်ပှၤတဂၤလၢ အသူၣ်ဂ့ၤသးဝါနီၤ, မ့ၢ်ပှၤတဂၤလၢအပာ်ဖျါထီၣ်တၢ်အဲၣ်တၢ်ကွံလီၤ. ဒီးသးတသ့ၣ်ညါလၢအတူၢ်ဘၣ်တၢ်ဒ်န့ၣ်ဘၣ်, သးမ့ၢ်သ့ၣ်ညါလၢနမၤအီၤဒ်န့ၣ်တဘၢဘၢန့ၣ် သးကဟဲကိးက့ၤအီၤဖးယံာ်လံနီၤ. ဒီးခဲခဲအံၤန့ၣ်နီၤ တဲဒၣ် နၤန့ၣ်နီၤ သးအဲၣ်ဒိးလၢနကလီၤဘၣ်ဝဲဒၣ်လၢ ဃိာ်တစိၤသးတကးဒံးဘၣ်န့ၣ်နီၤ နကလီၤဒွဲလၢလရာ်ပူၤန့ၣ်မ့ၢ်သ့ဒၣ်လဲာ်န့ၣ်နီၤ. ဒီးမ့မ့ၢ်ဒၣ်လၢ Raven Barrel အနီၢ်မုၣ်စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်နီၤ အဝဲ Raven န့ၣ်ကဲဒၣ်ဒ်သိးအဝဲသ့ၣ်အဒီပုၢ်ဝဲၢ်အပိာ်ခွါထဲတဂၤဧိၤလီၤမ့ၢ်နီၤ, ဒီးကဲပှၤသဒါစ့ၢ်ကီးနီၤ. အဃိသတးန့ၣ်နီၤ တၢ်ကမၣ်တအိၣ်နီတမံၤဘၣ်နီၤ, ဘၣ်သ့ၣ်သ့ၣ်အပာ်အဲၣ်တီဝဲဒၣ် ဘၣ်သ့ၣ်သ့ၣ်အတၢ်အဲၣ်အိၣ်လိာ်သး ဘၣ်ဆၣ်ဒီးအါန့ၣ်လီၤဖးဝဲဒၣ်ဒီးအဝၤလံ, ဒီးအဝၤန့ၣ်ဆံၣ်န့ၢ်ဒီးဆိမ့ၢ်ဧါနီၤ, တကးဒံးဘၣ်န့ၣ် အဝၤန့ၣ်နီၤ ဟံၣ်ဖိဃီဖိတဝဲန့ၣ် မၤတၢ်စုဆူၣ်ခီၣ်တကးလၢအမါလိၤမ့ၢ်ဧါနီၤ, ဘၣ်ဆၣ်ဒီးနီၤ Ali တဝဲနီၤ လၢအမ့ၢ်ဒၣ်ပှၤတဂၤလၢအ jealous နီၤ, တထံၣ်လိာ်သးလၢအတၢ်ကမၣ်အိၣ်နီတထံၣ်ဘၣ် လၢအမၤသံဝဲဒၣ်ပှၤခံဂၤအံၤဒၣ်လဲာ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤဝဲအံၤန့ၣ် ကဘၣ်အိၣ်ဝဲဒၣ်လၢဃိာ်ပူၤတစိၤဒီးအသးလီၤမ့ၢ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဒၣ် TikToker famous လၢအမံၤမ့ၢ်ဝဲဒၣ် Ali Abulaban, အ TikTok မံၤလၢ Jinkid မၤသံဝဲဒၣ်အမါအဂ့ၢ်အကျိၤတဝဲန့ၣ်လီၤ. ကဲသုဒိကနၣ်မုာ်, သုဒိကနၣ်မ့ၢ်မုာ်ဟ့ၣ်ယၤ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel, follow Facebook page န့ၣ်တက့ၢ်. တၢ်ဘျုးကိးဂၤဒဲး.